ယ့ၣ်ၡူးကတိၤတၢ်ဒီးနံၤကဒ့မုၣ်, ယိၤဟၣ်အဆၢဒိၣ် 3 အဆၢဖိ 1 တုၤလၢ 21. တဘျီပှၤဖၤရံၤၡဲအိၣ်တဂၤလီၤ. အမံၤမ့ၢ်နံၤကဒ့မုၣ်လီၤ. အဝဲမ့ၢ်ပှၤယူဒၤဖိအပဒိၣ်လီၤ. အဝဲဟဲဆူယ့ၣ်ၡူးအအိၣ်လၢမုၢ်နၤအခါလီၤ. မ့ၢ်လၢအဝဲတအဲၣ်ဒိးလၢပှၤအဂၤကထံၣ်အီၤ လၢအဟဲဆူယ့ၣ်ၡူးအအိၣ်အဃိလီၤ. ဒီးတဲဘၣ်ယ့ၣ်ၡူးဒ်အံၤ, ပထံၣ်ဘၣ်တၢ်လီၤလးတဖၣ်လၢနမၤအီၤလီၤ. ပသ့ၣ်ညါလၢယွၤအိၣ်ဒီးနၤလီၤ. ယ့ၣ်ၡူးတဲဆၢအီၤဒ်အံၤ, နမ့ၢ်တအိၣ်ဖျဲၣ်ကဒီးခံဘျီတဘျီဘၣ်န့ၣ်, နတုၤဆူယွၤအဘီအမုၢ်အပူၤတသ့ဘၣ်. နံၤကဒ့မုၣ်တနၢ်ပၢၢ်တၢ်အခီပညီလၢယ့ၣ်ၡူးအဲၣ်ဒိးတဲအီၤဘၣ်. အဃိအဝဲသံကွၢ်ဝဲ, ပှၤလၢအသးပှၢ်အနီၢ်ဒိၣ်န့ၣ် ကအိၣ်ဖျဲၣ်ခံဘျီတဘျီကသ့ဒ်လဲၣ်. ကက့ၤနုာ်ဆူအမိၢ်အဟၢဖၢပူၤဒ်လဲၣ်. ယ့ၣ်ၡူးကတိၤဆၢအီၤ, တၢ်အိၣ်ဖျဲၣ်လၢပှၤကညီအဂီၢ်မ့ၢ်ဒၣ်လၢနီၢ်ခိလီၤ. နမ့ၢ်အိၣ်ဖျဲၣ်က့ၤခံဘျီတဘျီလၢနီၢ်သးအပူၤမး, နတုၤဆူမူခိၣ်အဘီအမုၢ်အပူၤသ့လီၤ. နံၤကဒ့မုၣ်သံကွၢ်ယ့ၣ်ၡူးလၢ တၢ်သ့ၣ်တဖၣ်အဝဲကဘၣ်မၤဒ်လဲၣ်န့ၣ်လီၤ. ယ့ၣ်ၡူးတဲအီၤ, နမ့ၢ်သရၣ်ဖးဒိၣ်တဂၤလၢပှၤယူဒၤဖိတဖၣ်အကျါဘၣ်ဆၣ်, နတသ့ၣ်ညါတၢ်သ့ၣ်တဖၣ်ဘၣ်မနုၤလဲၣ်. ကစၢ်ယွၤအဲၣ်ပှၤဟီၣ်ခိၣ်ဖိ တုၤဒၣ်လဲာ်ဟ့ၣ်လီၤအဖိခွါထဲတဂၤဧိၤ, ဒ်သိးကအုၣ်က့ၤခီၣ်က့ၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. နဘၣ်နာ်ဒီးတူၢ်လိာ်ယွၤအဖိခွါ, ဒ်သိးနကဒိးန့ၢ်ဘၣ်တၢ်မူအထူအယိာ်အဂီၢ်လီၤ. ပှၤလၢအတနာ်ဒီးတတူၢ်လိာ်တဖၣ် န့ၢ်ဘၣ်မူခိၣ်အဘီအမုၢ်တသ့ဘၣ်. နံၤကဒ့မုၣ်နၢ်ပၢၢ်က့ၤတၢ်လၢယ့ၣ်ၡူးစံးဘၣ်အီၤတဖၣ်လီၤ.